လၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်တဘျီကဒီးနီၤ, ခဲခါအံၤယအိၣ်လၢကစၢၢ်ကျါနီၤ လၢမၠီၣ်ဟံၣ်လၢဒဲဖိကၠီတဖျၢၣ်အပူၤ, ယစၢလီၤဃာ်ဒီးယစုဃဲဃဲဃဲနီၤ, ယမ့ၢ်ဟဲဆှၢယသရၣ်မုၣ်န့ၣ် အါတက့ၢ်လၢယဟဲအိၣ်လၢ အဝဲဒဲဖိကၠီတဖျၢၣ်အံၤအပူၤမးမးလီၤ. တမံၤဂ့ၤတလၢ်ဂ့ၤန့ၣ်နီၤ ယအိၣ်ဒီးတၢ်ကစီၣ်ဖုၣ်ကိာ်ဖိတခါ, ဖုၣ်ကိာ်ဖိလီၤ တၢ်ကစီၣ်တခါအံၤတထီဘၣ်နီၤ, ဘၣ်မနုၤအဃိသတးလဲၣ် အိၣ်လၢကစၢၢ်ခိၣ်ကျိကျါ ယမ့ၢ်တဲတၢ်ထီဂီၤဖိးလီၤလိၣ်လိၣ်ကကတၢၢ်နီၤ, သူအီၣ်အဝဲ phone connection ယဲမၤသးတအဲၣ်ဆူၣ်ဘၣ်နီၤ. တၢ်ကစီၣ်ဖုၣ်ကိာ်ဖိတခါအံၤ ယဟံးန့ၢ်ဝဲဒၣ်လၢ Thairath Online အဝဲကွဲးလီၤဝဲဒၣ်ဖဲတၢ်တဂီၤညါအံၤလီၤနီၤ. အတၢ်ကစီၣ်ခိၣ်တီန့ၣ် တဲဝဲဒၣ်လၢ กะเหรี่ยงโวยชนะพม่า ยึดฐานที่มั่นรัฐพะโคน နီၤ, တဲဝဲဒၣ်လၢကညီသုးသ့ၣ်တဖၣ်ပာ်ဖျါထီၣ်ဝဲ အသုဝဲမၤနၢၤပယီၤ ဒီးမၤန့ၢ်ဝဲဒၣ်တၢ်လီၢ်လၢပကိတကပၤန့ၣ်လီၤ. တၢ်လၢ กะเหรี่ยงโวย တၢ်လၢ โวย န့ၣ် အခီပညီအူကလံၤဒီးပတဲသ့က့ၤနီၤ, ပာ်ဖျါဒီးပတဲသ့က့ၤ, တမံၤဂ့ၤတလၢ်ဂ့ၤ ကွၢ်ဖဲကစံးနီၤ, ကွၢ်ဖဲကတဲဝဲဒၣ်တခါ အခီပညီမ့ၢ်တၢ်တမံၤဃီန့ၣ်လီၤ. အခီပညီတဲကတၢ်ကတိၤဖုၣ်ဖုၣ်န့ၣ်ဒီး ကညီပာ်ဖျါထီၣ်ဝဲဒၣ်လၢ မၤန့ၢ်ဝဲဒၣ်ပယီၤသုးကလၢၤလၢပကိအတၢ်ပၢတကပၤန့ၣ်လီၤ. တၢ်ကစီၣ်န့ၣ် ကွဲးလီၤဝဲဒၣ်ဖဲတနံၤညါအံၤနီၤ, ဖဲတဂီၤညါအံၤလီၤ. ဖဲ 7 12 2023 ဂီၤခီ 9 နၣ်ရံၣ် 26 ပနံးန့ၣ်လီၤ. ကဘၣ်ဝဲဒၣ်ဖဲ 1 နၣ်ရံၣ်အပူၤကွံာ်အံၤန့ၣ်လီၤ. တၢ်ကစီၣ်န့ၣ် အဝဲကွဲးကဒီးဝဲဒၣ်ဆူမဲာ်ညါဒ်အံၤ တဲဝဲဒၣ်ဖဲမဟါတနံၤ လါထီၣ် 6 သီ ဖဲ 6 12 2023 န့ၣ် ကညီဒီကလုာ်စၢဖှိၣ်ကရၢ အဝဲသူဝဲဒၣ်လၢ KNU လီၤနီၤ. တဲဝဲဒၣ် KNU ပာ်ဖျါထီၣ်ဝဲဒၣ်ဒီး အံၣ်ရဝတံၤ အတၢ်ကစီၣ်, အံၣ်ရဝတံၤ အတၢ်ကစီၣ်လၢပယီၤကျိာ်တကပၤန့ၣ် အဝဲပာ်ဖျါထီၣ်ဝဲဒၣ်ဒ်အံၤ တဲဝဲဒၣ် ကညီတၢ်ထူၣ်ဖျဲးသုးမုၢ်ဒိၣ် အသုဝဲသ့ၣ်တဖၣ်န့ၣ် အတၢ်မၤကဲထီၣ်ပာ်ထီဝဲဒၣ်, ကဲထီၣ်ပာ်ထီဒ်လဲၣ်, ကဲထီၣ်ပာ်ထီဝဲဒၣ်လၢ ကညီတၢ်ထူၣ်ဖျဲးသုးမုၢ်ဒိၣ်န့ၣ် လဲၤမၤန့ၢ်ဝဲဒၣ်, လဲၤထီၣ်န့ၢ်ဝဲ လဲၤခးန့ၢ်ဝဲဒၣ်ပယီၤသုးကလၢၤတဖျၢၣ် လၢအအိၣ်ဝဲဒၣ်လၢဝ့ၢ်ကၠီၣ်ကၠံ အဟီၣ်ကဝီၤပူၤလၢပကိအတၢ်ပၢ မ့ၢ်ဘၣ်ကွၢ်လၢဟီၣ်ခိၣ်ဂီၤန့ၣ်ဒုး အိၣ်ဝဲဒၣ်လၢကီၢ်ပယီၤတၢ်ဆၢလာ်တကပၤ တဲဝဲဒၣ်ဒ်န့ၣ် ဒီးကညီသုးခဲလၢာ်န့ၣ် တဲဝဲကအိၣ်ဝဲဒၣ်အဂၤ 1500 ညါ, အသုဝဲသ့ၣ်တဖၣ်န့ၣ် ပာ်ဖှိၣ်ထီၣ်သးပှဲၤဒူၣ်လဲၣ်ဒုးတဲတဘၣ်ဘၣ်, ပှၤနီၣ်ဂံၢ်န့ၣ် ကအိၣ်ဝဲဒၣ် 1500, အသုဝဲဟူးဂဲၤဝဲဒၣ်လၢဟီၣ်ကဝီၤဖဲန့ၣ် လၢဆၢကတီၢ်နၣ်ရံၣ်ခါအံၤ, ဒီးတၢ်ကစီၣ်န့ၣ် ကွဲးဝဲဒၣ်လၢဆၢကတီၢ်နၣ်ရံၣ်ခါခါအံၤန့ၣ် လၢဟီၣ်ကဝီၤလၢပကိတကပၤန့ၣ် ကညီသုးပာ်ဖှိၣ် 1500 ဂၤအံၤန့ၣ် အသုဝဲလူၤခွဲသိၣ်ခွဲပျီကွံာ်ဝဲဒၣ်ပယီၤသုး လၢအအိၣ်လၢဟီၣ်ကဝီၤဖဲန့ၣ်သ့ၣ်တဖၣ်န့ၣ် ဒ်သိးဒီးကမၤပျီမၤရှဲမၤလဲကွံာ်ဝဲဒၣ်ခဲလၢာ်ခဲဆ့ သုတအိၣ်တ့ၢ်လၢတၢ်ပၢဖဲန့ၣ်နီတဂၤလၢၤတဂ့ၤ. ဒီးတၢ်ကစီၣ်ကွဲးဝဲဒၣ်တဲဝဲအဝဲအံၤ မ့ၢ်ဝဲဒၣ်အတိခိၣ်ကတၢၢ်တဘျီ လၢကညီသုးပာ်ဖှိၣ်သ့ၣ်တဖၣ်န့ၣ် နုာ်လီၤခးဖျိးကွံာ် ဒီးမၤန့ၢ်ကွံာ်ဝဲဒၣ်တၢ်လီၢ်တၢ်ကျဲ လၢအမ့ၢ်ဝဲဒၣ်ပကိတကပၤန့ၣ်န့ၣ်လီၤ. မ့ၢ်ကွဲးဝဲဒၣ်ဒ်အံၤဒီး အခီပညီလၢအပူၤကွံာ်န့ၣ် တၢ်လီၢ်သ့ၣ်တဖၣ်န့ၣ် ပမၤန့ၢ်တန့ၢ်နီတဘျီဘၣ်, ပလဲၤခးတန့ၢ်နီတဘျီစ့ၢ်ကီးဘၣ်. ဘၣ်ဆၣ်နာ်က့ဒီးတဝီညါအံၤ ပလဲၤနုာ်လီၤန့ၢ်လံ ပလဲၤခးန့ၢ်လံန့ၣ်လီၤ. အဝဲန့ၣ်မ့ၢ်ဝဲဒၣ် ပသိၣ်ဒူသ့ၣ်တဖၣ် အတၢ်ဟူးတၢ်ဂဲၤ ပကနၣ်အီၤဒီးပပာ်ကဖၢလၢသးလၢအသုဝဲသ့ၣ်တဖၣ်အဖီခိၣ်ဒိၣ်မးန့ၣ်လီၤ. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဒ်အံၤ, ကညီဒီကလုာ်စၢဖှိၣ်ကရၢပာ်ဖျါထီၣ်ကဒီးဝဲဒၣ်ဒ်အံၤ တဲဝဲဒၣ် တၢ်ဒုးလၢပကိတဘျီညါအံၤ မ့ၢ်တၢ်ဒုးလၢအဆူၣ်မး, အခီပညီန့ၣ် တၢ်ဒုးလၢပယီၤ ဒီးကညီတၢ်ထူၣ်ဖျဲးသုးမုၢ်ဒိၣ် ဒီးသုးပာ်ဖှိၣ်သ့ၣ်တဖၣ် ခံဖုလၢာ်အဘၢၣ်စၢၤ တၢ်ဒုးဆူၣ်ဧါတဆူၣ်ဧါန့ၣ် တဲဝဲဒၣ် လၢပယီၤတကပၤ ဒီးလၢကညီတၢ်ထူၣ်ဖျဲးသုးမုၢ်ဒိၣ်တကပၤ ခံခီခံကပၤလၢာ်န့ၣ် တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးကဲထီၣ်ဝဲဒၣ်နးနးကျံၤကျံၤ ခံကပၤလၢာ်န့ၣ်လီၤ. အဝဲန့ၣ်လၢကီၢ်သူလ့ၤတကပၤ ပှၤပာ်ဖျါထီၣ်တၢ်ပာ်ဖျါထီၣ်ဝဲဒၣ်ဒီး အံၣ်ရဝတံၤအတၢ်ကစီၣ်ဒ်န့ၣ် ဝံၤဘျီန့ၣ် အဝဲကွဲးကဒီးဝဲဒၣ်ဆူမဲာ်ညါ တမံၤဂ့ၤတလၢ်ဂ့ၤတဲဝဲ ပဝဲဒၣ်တကပၤ ပမ့ၢ်ဘၣ်ဒိဘၣ်ထံး လၢတၢ်ဒုးတၢ်ယၤအဝီဝဲအံၤ ဘၣ်ဆၣ်သနာ်က့ လၢပယီၤတကပၤန့ၣ် တဲဝဲဒၣ်ပယီၤသုးနီၣ်ဂံၢ်အါမးလၢအသုဝဲသ့ၣ်တဖၣ်န့ၣ် ဟဲက့ၤဟ့ၣ်လီၤအသး အခီပညီန့ၣ် ဟ့ၣ်အစုဝဲဒၣ်ဆူကညီသုးပာ်ဖှိၣ်သ့ၣ်တဖၣ်န့ၣ်အအိၣ် နီၣ်ဂံၢ်နီၣ်ဒွးဒုးတကွဲးဝဲဒၣ်ဘၣ် ဘၣ်ဆၣ်န့ၣ်ဒီးတဲဝဲဒၣ်လၢအနီၣ်ဂံၢ်အါမး ယိၤသူတၢ်ကတိၤတဲဝဲဒၣ်ဒ်အံၤ ทหารเมียนมาจำนวนมากได้ตัดสินใจยอมจำนน ဟ့ၣ်အစုဟ့ၣ်အဃၣ် လၢကညီတၢ်ထူၣ်ဖျဲးသုးမုၢ်ဒိၣ်သ့ၣ်တဖၣ်အအိၣ်ဝံၤဘျီန့ၣ် တဲဝဲဒၣ် လၢပှၤအါဒံအါဂၤအကျါ လၢဟဲဟ့ၣ်လီၤဝဲဒၣ်အသးတဘျီညါအံၤ ပၣ်ဃုာ်စ့ၢ်ကီးဝဲဒၣ်ဒီးပယီၤအသုးရ့ၣ်ခိၣ်တဂၤ ယိၤကိးဝဲဒၣ်လၢ ในจำนวนนี้รวมถึงนายทหารระดับผู้บัญชาการกองพัน တၢ်လၢ กองพัน န့ၣ် သုးရ့ၣ်လီၤ. သုးရ့ၣ်ခိၣ်တဂၤ ဟဲဟ့ၣ်လီၤဃုာ်အသးလၢတၢ်တဝီညါအံၤစ့ၢ်ကီးန့ၣ်လီၤ. လၢအကတၢၢ်န့ၣ် တၢ်ကစီၣ်ကွဲးက့ၤဝဲဒၣ်ဒ်အံၤ တဲဝဲဒၣ်တမံၤဂ့ၤတလၢ်ဂ့ၤ ကညီသုးပာ်ဖှိၣ်သ့ၣ်တဖၣ်အံၤ မ့ၢ်မၤန့ၢ်ဝ့ၢ်ပကိ မ့ၢ်မၤန့ၢ်ဝ့ၢ်မတၤဒ်လဲၣ်မုၢ်ကိး ကၠီၣ်ခီနီၤ လဲၤက့ၤဖဲလီၤ အဝဲဒၣ် ခီနီၤ ကၠီၣ်ကၠံ ကၠီၣ်ကၠံ သ့ၣ်တဖၣ်မ့ၢ်ဂ့ၤန့ၣ် တဲဝဲ ကညီသုးသ့ၣ်တဖၣ်အံၤ အသုဝဲသ့ၣ်တဖၣ်န့ၣ် တအိၣ်ပၢတၢ်လီၢ်တၢ်ကျဲဖဲန့ၣ်ဘၣ်. အခီပညီမၤန့ၢ်ဝံၤန့ၣ် တမ့ၢ်လၢအသုဝဲသ့ၣ်တဖၣ် တမ့ၢ်လၢကညီသုးသ့ၣ်တဖၣ်ကဆီလီၤအသးဒီးကပၢတံၢ်နီၢ်တၢ်လီၢ်တၢ်ကျဲဖဲန့ၣ်ဘၣ်. အတၢ်တိာ်ပာ်န့ၣ် တဲဝဲဒၣ်လၢအဲၣ်ဒိးနီၢ်စံၣ်နီၢ်ဟးထီၣ်ကွံာ်ဝဲဒၣ် ပယီၤသုးလၢလီၢ်ကဝီၤဖဲန့ၣ်သ့ၣ်တဖၣ် လၢကၠီၣ်ကၠံမ့ၢ်ဂ့ၤ လၢမူအဝ့ၢ်မ့ၢ်ဂ့ၤ တဲဝဲဒၣ် ဒ်သိးဒီးပယီၤသုးသ့ၣ်တဖၣ်န့ၣ် သုတအိၣ်ဖဲန့ၣ်လၢၤတဂ့ၤ တဲဝဲ ကနီၢ်စံၣ်ထီၣ်ကွံာ်ဝဲဒၣ် ခဲလၢာ်ခဲဆ့ မ့မ့ၢ်လၢဝ့ၢ်မူခီန့ၣ် တဲဝဲအိၣ်ဝဲဒၣ်လၢဝ့ၢ်တကူၣ်ဒီး နေပြည်တော် အဘၢၣ်စၢၤန့ၣ်လီၤ. အဃိသတးဒီးန့ၣ် ပမ့ၢ်တဲတၢ်ကတိၤလၢာ်လၢာ် တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. ပမ့ၢ်ဘၣ်တဲတၢ်ကတိၤလၢာ်လၢာ်န့ၣ် မ့ၢ်တုၤလၢပတုၤလီၤလၢဝ့ၢ်မူဘျီန့ၣ် အိၣ်ဝဲဒၣ်လၢဝ့ၢ်တကူၣ်ဒီး နေပြည်တော် အဘၢၣ်စၢၤန့ၣ် အခီပညီပတၢ်ဂုာ်ကျဲးစၢးန့ၣ် ကဲထီၣ်ပာ်ထီဖးဒိၣ်ညါလံ ကဲထီၣ်ပာ်ထီဖးဒိၣ်ညါလံ. ယဆိကမိၣ်သးပမ့ၢ်ဆူၣ်ထီၣ်ကဒီးတစဲး ပမ့ၢ်ဃူထီၣ်ကဒီးတစဲး ပကျိချံပှၤသၣ်မ့ၢ်နၢၤကဒီးတစဲး မ့ၢ်အါထီၣ်ကဒီးတစဲးန့ၣ် တယံာ်ဘၣ် ယဆိကမိၣ်သးပလဲၤတုၤလၢ နေပြည်တော် တၢ်တခါအံၤ အဃိသတးဒီးန့ၣ်ဒီး ပထံၣ်ဘၣ်လၢဒ်သိးဒီးယိၤအတၢ်ကစီၣ်ကွဲးဝဲဒၣ် ယတဲပၠးဂ့ၤတံၤသကိးသ့ၣ်တဖၣ်လံ မင်းအောင်လှိုင် အဝဲအခံက့ၤထီၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤလံ. ပတီၢ်တုၤလၢတဲဝဲဒၣ် ကလုာ်ဒူၣ်သ့ၣ်တဖၣ်န့ၣ်ဒီး မ့ၢ်သ့န့ၣ် တဲဝဲဒၣ်ပကကတိၤသကိးတၢ်မုာ်တၢ်ခုၣ် ပကဃဲၣ်လီၤသကိးတၢ်ဂ့ၢ်ကီသ့ၣ်တဖၣ်အံၤလၢတၢ်မုာ်တၢ်ခုၣ် အဝဲန့ၣ် မင်းအောင်လှိုင် အတၢ်ကတိၤန့ၣ် ဟးထီၣ်ဝဲဒၣ်တိခိၣ်တဘျီ စးထီၣ်လၢအဝဲပာ်ကဖၢလၢအသး ပာ်ဒိၣ်အသး ဟံးဆူၣ်တၢ်စိတၢ်ကမီၤဝံၤအလီၢ်ခံ အဝဲအံၤ မ့ၢ်ဝဲဒၣ်တိခိၣ်ကတၢၢ်တဘျီန့ၣ်လီၤ. ဒီးဖဲမုၢ်ဂီၤယတဲပၠးဂ့ၤတံၤသကိးသ့ၣ်တဖၣ်လံစ့ၢ်ကီး အဝဲဒၣ်ဃ့ကညးက့ၤဝဲဒၣ်အသုးမုၢ်သံၣ်ဘိ လၢဟဲက့ၤမၤတၢ်မုာ်တၢ်ခုၣ် ဟဲက့ၤဟ့ၣ်လီၤအသး လၢကညီကျါမ့ၢ်ဂ့ၤ လၢကဆံးကျါမ့ၢ်ဂ့ၤ လၢကရံၣ်နံၤကျါမ့ၢ်ဂ့ၤ လၢဆီကျါမ့ၢ်ဂ့ၤ လၢရခၢၣ်ကျါသ့ၣ်တဖၣ်မ့ၢ်ဂ့ၤန့ၣ် တဲဝဲမ့ၢ်သ့န့ၣ် ဟဲက့ၤဖီၣ်ထီၣ်က့ၤတၢ်စုကဝဲၤ ဟဲက့ၤမၤသကိးက့ၤတၢ်ဒီးပဒိၣ် သုတၢ်ကမူၤသုတၢ်ကမၣ်လၢသုမၤတ့ၢ်လံအီၤသ့ၣ်တဖၣ်န့ၣ် မ့ၢ်ဒိၣ်မ့ၢ်ထီထဲလဲၣ် ကဘၣ်တၢ်ပျၢ်ကွံာ်န့ၢ်သု အဃိသတးဒီး အဝဲလီၤကီက့ၤဝဲဒၣ်အသုးမုၢ်သံၣ်ဘိ အဂၤလၢအကလးသ့ၣ်တဖၣ်လၢပာ်တ့ၢ်ကွံာ်ဝဲဒၣ်သုးမုၢ်ဒိၣ်န့ၣ် လိၣ်ဘၣ်က့ၤဝဲဒၣ်ပှၤသ့ၣ်တဖၣ်န့ၣ် ကက့ၤဒုးက့ၤယၤကဒီးတၢ်န့ၣ်လီၤ. ယဆိကမိၣ်သးအသုးမုၢ်သံၣ်ဘိသ့ၣ်တဖၣ်န့ၣ် အလဲၤတၢ်န့ၣ်အကျဲဘၣ်လံ. အဃိသတးဒီးနကကိးကဒါက့ၤအဂီၢ်န့ၣ် ယဆိကမိၣ်သးပှၤသ့ၣ်တဖၣ်န့ၣ် တဟဲက့ၤလၢၤဘၣ် လၢကဟဲက့ၤဟ့ၣ်လီၤသးလၢကလုာ်ဒူၣ်သ့ၣ်တဖၣ်စုပူၤအါထီၣ်ကဒီးခီ. အဝဲန့ၣ်ဒီးမ့ၢ်ဝဲဒၣ်လၢ ကညီတၢ်ထူၣ်ဖျဲးသုးမုၢ်ဒိၣ်ဒီးသုးပာ်ဖှိၣ်သ့ၣ်တဖၣ် အတၢ်ဟူးတၢ်ဂဲၤ လၢပကိတကပၤန့ၣ်လီၤ. အဝဲအံၤ မ့ၢ်ဝဲဒၣ်ပသိၣ်ဒူသ့ၣ်တဖၣ်အတၢ်ဟူးတၢ်ဂဲၤအဃိ ပပာ်ကဖၢလၢသးလၢအသုဝဲသ့ၣ်တဖၣ်အဖီခိၣ်န့ၣ်လီၤ. ဒ်သိးဒီးယတဲတ့ၢ်လံသုအသိးလီၤ. ဒီပုၢ်ဒီဝဲၢ်သ့ၣ် တၢ်ဒုးတၢ်ယၤအဘျီဝဲအံၤ လၢပလိၣ်ဘၣ်န့ၣ် မ့ၢ်ဝဲဒၣ်တၢ်ဆီၣ်ထွဲမၤစၢၤ လၢပ ဒီပုၢ်ဒီဝဲၢ် ပှၤလၢအိၣ်ဒီးဂံၢ်အိၣ်ဒီးဘါသ့ၣ်တဖၣ်အအိၣ် ဘၣ်မနုၤအဃိသတးလဲၣ် ပနၢ်ဟူဘၣ်ပသုးခိၣ်သုးနၢ်တနီၤနီၤ တဲပၠးဂ့ၤယၤ လၢတဲဝဲဒၣ်ပလိၣ်ဘၣ် တၢ်ဆီၣ်ထွဲမၤစၢၤလၢတၢ်ချံတၢ်သၣ်တကပၤသပှၢ်ကတၢၢ်လီၤ. ယတဲဒ်ယတဲပၠးဂ့ၤတံၤသကိးသ့ၣ်တဖၣ်တဘျီလံ ဒီးယကတဲဒုးသ့ၣ်နီၣ်ထီၣ်ကဒီးတံၤသကိးသ့ၣ်တဖၣ်တဘျီကဒီး ဘၣ်မနုၤအဃိသတးလဲၣ်န့ၣ် တၢ်လၢကျိသီၣ်ထီၣ်တထံၣ်န့ၣ်ဒီး အလုၢ်အပှ့ၤလွဲၤလံ, သီၣ်ထီၣ်ခံထံၣ်ဒီးအလုၢ်အပှ့ၤလွဲၤလံ. အခီပညီပတၢ်ဒုးတၢ်ယၤပဟူးပဂဲၤ ပမၤန့ၢ်ပယီၤသုးကလၢၤတဖျၢၣ်ဘၣ်တဖျၢၣ်လၢတၢ်လီၢ်တတီၤဘၣ်တတီၤန့ၣ် ပကျိချံပှၤသၣ်လၢာ်ဆံးအါလံလဲၣ်. အဃိသတးဒီးန့ၣ် အလုၢ်အပှ့ၤန့ၣ် ပတဲက့ၤအီၤတန့ၢ်တသ့လၢၤဘၣ်. မ့ၢ်သ့မ့ၢ်ဘၣ် သးပ့ၤနီၣ်ပသိၣ်ဒူသ့ၣ်တဖၣ်လၢအဟူးဂဲၤဆၢကတီၢ်နၣ်ရံၣ်ခဲခါအံၤတဂ့ၤ, ဒ်သိးဒီးတၢ်ဒုးသ့ၣ်တဖၣ်အဆၢသုတတဲာ်တဂ့ၤ, ဒ်သိးဒီးပသိၣ်ဒူသ့ၣ်တဖၣ်သုတဘၣ်ဂုာ်က့ၤလီၢ်ခံလၢကျိချံပှၤသၣ်လၢာ်တဂ့ၤအဂီၢ်န့ၣ်ဒီး ဝံသးစူၤ ဆီၣ်ထွဲမၤစၢၤသကိးပသိၣ်ဒူသ့ၣ်တဖၣ်အံၤတက့ၢ်. ဘၣ်မနုၤအဃိသတးလဲၣ်, ပှၤမ့ၢ်တမၤစၢၤပှၤဘၣ်, ပမ့ၢ်တမၤစၢၤပသိၣ်ဒူသ့ၣ်တဖၣ်ဘၣ်န့ၣ် မတၤတဂၤလဲၣ် ကမၤစၢၤန့ၢ်ပှၤ. ပသိၣ်ဒူသ့ၣ်တဖၣ်အါဒၣ်တၢ်တက့ၢ် မူဝဲဒၣ်သ့ ခီဖျိလၢအပှၤကလုာ်တၢ်အံးထွဲကွၢ်ထွဲ, အပှၤကလုာ်တၢ်ဆီၣ်ထွဲမၤစၢၤအသုဝဲသ့ၣ်တဖၣ်န့ၣ်လီၤ. အဃိသတးဒီးန့ၣ် မ်ပသုတမံနီၤကနၣ်တၢ်ဒုးတၢ်ယၤကစီၣ်ဒီးဘၣ်ပသူၣ်ဘၣ်ပသးမုာ်, ဒီးပသုတဟူးတဂဲၤနီတမံၤတဂ့ၤ မၤအီၤဒ်န့ၣ်တဂ့ၤ. ဖဲပဂံၢ်ပဘါအိၣ်ဒံးဆၢကတီၢ်ခါ မ်ပကဆီၣ်ထွဲမၤစၢၤသကိးပသုးမုၢ်ဒိၣ်တက့ၢ်. အဝဲအံၤမ့ၢ်ဝဲဒၣ်တၢ်ကစီၣ်ဖုၣ်ကိာ်ဖိတခါ, ဒီးယတၢ်ကတိၤအါထီၣ်တစဲးဖိတခါန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးပှၤလၢကွၢ်ယတၢ်ကစီၣ်သ့ၣ်တဖၣ် တဂီၤညါအံၤထဲထဲအံၤလီၤ. တၢ်ဘျုး.